မ့ၢ်ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် အဲၣ်ဒိးပာ်ဖျါက့ၤဝဲဒၣ် ဘၣ်ဃးလၢ KNU မၤဝဲဒၣ်ကမၤဒၣ်တၢ်ဃုထၢမ့ၢ်နီၤ, ဒီးတယာ်န့ၢ်ဝဲဒၣ်လၢ ကရၢခိၣ်ဒီးကမ့ၢ်ဝဲဒၣ် အဝဲပဒိၣ်ကွဲၤထူဝ့မ့ၢ်နီၤ. နာ်က့န့ၣ်ကဲဒီးယၤတဂၤ ယတၢ်ဃိထံ ဒီးအဝဲဒၣ် ခိၣ်နၢ်လၢတၢ်ပူၤ တဲဘၣ်ယၤအသိးဒီး အဝဲဒၣ် မ့ၢ်ဒုးမ့ၢ်မး တၢ်လၢအဝဲဒၣ်ပှၤကွဲးဖျါထီၣ်ဝဲဒၣ်လၢ ပဒိၣ်ကွဲၤထူဝ့ကကဲဝဲဒၣ် အဝဲဒၣ်ကရၢခိၣ်မ့ၢ်နီၤ, အဝဲတၢ်ဂၤန့ၣ်အိၣ်ဒၣ်ယာယီ ပာ်လီၤဝဲပတြီၤ ကဲဒီးပမ့ၢ်ကွၢ်ဝဲဒၣ်လၢ Congress 16 ဂီၢ်တဝီနာ်က့န့ၣ် အဝဲသ့ၣ်ကကဲထီၣ်ခိၣ်နၢ်အဂီၢ်န့ၣ် အဝဲသ့ၣ်ပာ်လီၤဝဲယာယီပတြီၤဝံၤလၢာ်လံန့ၣ် ဘၣ်ဃးလၢ ကရၢခိၣ်န့ၣ် မူတူစ့ဖိဧါ မ့ၢ်ကရၢခိၣ်ခံန့ၣ် ကွဲၤထူဝ့ဧါ တၢ်ဒိၣ်မုၢ်ဧါလၢညါခါန့ၣ် အိၣ်ပာ်စၢၤလၢာ်လံန့ၣ်. ခဲခဲနာ်က့န့ၣ် အဝဲသ့ၣ်မၤဝဲဒၣ်တၢ်တခါအံၤန့ၣ် ဒ်သိးဒီး ယနၢ်ပၢၢ်အသိးန့ၣ် အဝဲသ့ၣ်တကိးဝဲဒၣ်လၢ Congress 17 ဂီၢ်တဝီဘၣ်. အဝဲသ့ၣ်မၤဝဲဒၣ်လၢတၢ်အိၣ်ဖှိၣ်ဖိယိယိဖိလီၤမး, တၢ်အိၣ်ဖှိၣ်ယိယိဖိလီၤ တမ့ၢ်ဝဲဒၣ်ကဲသိးဒီး တၢ်ဃုထၢခိၣ်နၢ်အပတီၢ်တဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်မၤဝဲဒၣ်တၢ်အိၣ်ဖှိၣ်တခါအံၤန့ၣ် အလဲၤဝဲဒၣ်တၢတပတီၢ်အတၢ်ဂ့ၢ်န့ၣ်ဝံၤလံ, ဒီးခံတီၢ်တပတီၢ်ဒုန့ၣ် အလဲၤဝဲဒၣ်လၢ အဝဲဒၣ်ကီၢ်ရ့ၣ်တၢ်ပာ်ဖျါသ့ၣ်မ့ၢ်ဂ့ၤ, ဝံၤဘျီ ယဆိကမိၣ်န့ၣ် ဝံၤဘျီကီၢ်ရ့ၣ်တၢ်ပာ်ဖျါ ဒီးအဝဲသ့ၣ် အဝဲဒၣ်ကီၢ်ရ့ၣ်တၢ်ပာ်ဖျါတဝံၤတဘၣ်ဆၢကတီၢ်န့ၣ် အဝဲသ့ၣ်ဘၣ်ဒီးကီၢ်ရ့ၣ်သ့ၣ်တဖၣ်န့ၣ် ကဘၣ်ကွဲးဝံၤဝဲဒၣ် ကီၢ်ရ့ၣ်တၢ်ပာ်ဖျါသ့ၣ်မနုၤသ့ၣ်တဖၣ်မ့ၢ်နီၤ, ကွဲးမုာ်ဘျီဒီးကဘၣ်တီၣ်ထီၣ်လၢတၢ်ဖီခိၣ်, တီၣ်ထီၣ်ဝံၤလံအဃိန့ၣ် အဝဲသ့ၣ်အီၤဒုဒီးလၢခိၣ်နၢ်သ့ၣ်တဖၣ်ဒုန့ၣ် ကသမံသမိးဝဲ ဘၣ်လၢတၢ်ဂ့ၢ်သ့ၣ်တဖၣ်လၢ သုးက့တဘ့ၣ်ဘၣ်တဘ့ၣ်အတၢ်ပာ်ဖျါသ့ၣ်တဖၣ်မ့ၢ်နီၤ. ယဆိကမိၣ်လၢ တၢ်တဝီညါမ့ၢ်ဝံၤလံဧါဒုတသ့ၣ်ညါဘၣ်, ဘၣ်မနုၤအဝဲသ့ၣ် အိၣ်ဖှိၣ်ဒုအိၣ်ဖှိၣ်ဝဲဒၣ်လၢ အဝဲသ့ၣ်ဆၢလံာ်ဆၢလၢလၢတြၢၤလၢကီၢ်ရ့ၣ်တြၢၤလၢကီၢ်ရ့ၣ်လီၤမး, တမ့ၢ်ဝဲဒၣ်လၢ အဝဲဒၣ် ထံၣ်လိာ်သးလၢမဲာ်ကဲတမ့ၢ်ဘၣ်မး. အဃိန့ၣ် တၢ်တခါဒုဆိကမိၣ်ဒုကဝံၤလံ, နာ်က့ဒုအတၢ်န့ၣ်ကအိၣ်ဝဲဒၣ် ကဲယနၢ်ပၢၢ်န့ၣ် မ့ၢ်သၢပတီၢ်အလွံၢ်ပတီၢ်သ့မး, မ့မ့ၢ်လၢယနၢ်ပၢၢ်အီၤဒုန့ၣ် လီၢ်ခံတပတီၢ်ဒု အဝဲသ့ၣ်ကမၤဝဲဒၣ်လၢ အဝဲဒၣ် တၢ်ထံၣ်လိာ်အိၣ်သကိးလၢတၢ်ဃုထၢ ဒီးဟဲသကိးလၢကီၢ်ရ့ၣ်တဘ့ၣ်ဘၣ်တဘ့ၣ် ဝံၤလီၤဒီးလၢတၢ်ပာ်ပနီၣ်ဝဲသ့ၣ်လီၤမးနီၤ. အဃိန့ၣ် ယဆိကမိၣ်လၢတၢ်ဃုထၢတဘျီညါအံၤန့ၣ် မ့ၢ်လဲၤသးပိၢ်သးကဲအီၤဒုန့ၣ် ကဲထီၣ်သးသ့မးနီၤ, အဝဲဒၣ်လၢပဒိၣ်ကွဲၤထူဝ့ကကဲထီၣ်ဝဲဒၣ် အဝဲ ကရၢခိၣ် အဝဲကရၢခိၣ်အသိးမးနီၤ. သနာ်က့အီၤဒုန့ၣ် အိၣ်ဒၣ်အဝဲသ့ၣ်တယာ်န့ၢ်ဝဲန့ၣ်လီၤ. နာ်က့မ့ၢ်ကွၢ်ဝဲဒၣ်လၢ ကယဲၢ်ဒီကလုာ်စၢဖှိၣ်ကရၢ အတၢ်နဲၣ်လီၤပာ်လီၤဒုန့ၣ် တၢ်အိၣ်ဖှိၣ်တဘျီတဘျီဝဲဒီး ကဘၣ်မၤဖျိဖျိဖျါဒ်သိးဒီးကမျၢၢ်သ့ၣ်တဖၣ်ကသ့ၣ်ညါထွဲဝဲ ဒီးကသူၣ်မံသးမုာ်ဝဲအဂီၢ်မးနီၤ. ဘၣ်မနုၤလၢပကလဲၤလၢအဝဲဒၣ် democracy အကျဲအီၤဒုန့ၣ် ပကဘၣ်မၤဒ်သိးကမျၢၢ်ဒၣ်ဝဲအတၢ်ဘၣ်သး, သုတမ့ၢ်ဝဲဒၣ်လၢပှၤတဖုဒီးပှၤတကရၢ ပှၤတဒူၣ်ဖိထၢဖိ အတၢ်ပာ်ဖှိၣ်သးဒီး ဃုထၢခိၣ်နၢ် ဒ်န့ၣ်တဂ့ၤမးနီၤ. အဃိလဲၣ်န့ၣ် တၢ်တခါယကွၢ်မၤသး တၢ်တဘျီညါမၤသးတမံၤတဘၣ်ဘၣ်ယၤ, သနာ်က့ဒုဒီး တၢ်ခဲလၢာ်ဒုပှၤလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်တၢ်ဆၢတဲာ်လီၤမးနီၤ. တၢ်ကမျၢၢ်တတဲတၢ်နီတမံၤဘျီ ပလဲၤတဲတၢ်တဘၣ်ယံၤမး, ပတမ့ၢ်ဝဲဒၣ် ထံဖိကီၢ်ဖိလၢ ကညီကီၢ်စဲၣ်ပူၤလၢယံၤဘၣ်န့ၣ်, အဃိဘၣ်မနုၤလၢကသုသ့ၣ်ညါသးလၢပှၤလၢကဒုးဃုထၢသးန့ၣ် ကဘၣ်က့ၤ ကဲသိးဒီးကဘၣ်က့ၤဖၢလီၤမံၤလၢအကီၢ်ရ့ၣ်ဒၣ်ဝဲ ဒီးအကီၢ်ရ့ၣ်ကဘၣ်ဆှၢဒီးလၢ တၢ်အိၣ်ဖှိၣ်ပူၤမးနီၤ. ကဲသိးလၢညါအပူၤကွံာ် 16 ဂီၢ်တဝီမးဝဲဒၣ် ပှၤလၢထံချၢကီၢ်ချၢသ့ၣ်တဖၣ်န့ၣ် တဲတၢ်ခွဲးတအိၣ်ဘၣ် တၢ်သ့ၣ်တဖၣ်န့ၣ် အိၣ်မးနီၤ. ခီဖျိလၢ ထံချၢကီၢ်ချၢသ့ၣ်တဖၣ်တမ့ၢ်ဝဲဒၣ် အဝဲသ့ၣ်ကညီဖိထံဖိကီၢ်ဖိဘၣ်. အဃိန့ၣ် မ့ၢ်ဘၣ်သးဃုထၢသးဒီးကဘၣ် လဲၤဝဲဒၣ်လၢကီၢ်ရ့ၣ်ကီၢ်ဆၣ်ဒၣ်ဝဲ, ဒီးကီၢ်ရ့ၣ်ကီၢ်ဆၣ်ကဘၣ်ဆှၢထီၣ်အဝဲသ့ၣ်လၢ အဝဲသ့ၣ်တၢ်အိၣ်ဖှိၣ်ပူၤမးနီၤ. အဃိန့ၣ် ဝဲဒၣ် နာ်က့ဒုဒီး ပကတဲတၢ်ယၤနီၤဒုဒီး ပကက့ၤဃုထၢတၢ်ဒီး ပခွဲးပယာ်တအိၣ်ဘၣ်. သနာ်က့ဒုန့ၣ် ပမုၢ်လၢ်လၢ တၢ်သ့ၣ်တဖၣ်န့ၣ် တၢ်ကဘၣ်မၤဂ့ၤထီၣ်မး. နာ်က့ဒုဒီး မ့ၢ်တၢ်ပိၢ်တၢ်ယဲဒုကလဲၤတၢ်ဒ်သိးဒီး အလီၢ်လီၢ်လီၤမး. ဒီးနာ်က့ဒုဒီး ယတတဲထီဘၣ်. နာ်က့ဒုဒီး အဝဲသ့ၣ်ဒီး ကျိအီၣ်သ့ဒီး ကျိကအံသ့လီၤ. အဃိန့ၣ် နာ်က့ဒ်လဲၣ်ဒ်လဲၣ်ဂ့ၤဒီး ပနၢ်ဟူစ့ၢ်ကီးလၢ ဝဲဒၣ်ပဒိၣ်ကွဲၤထူဝ့ကထီၣ်ဝဲဒၣ်ကရၢခိၣ်, ကရၢခိၣ်ခံန့ၣ် ကမ့ၢ်ဝဲဒၣ်လၢသုးက့သၢ ကီၢ်ရ့ၣ်ခိၣ်, ဖဲမ့ၢ်ကပှၤစဲန့ၢ်ယၤမံၤလၢသးပ့ၤနီၣ်မံၤ စီၤစၣ်ဂ့ၤဝဲ စီၤစၣ်ပှ့ၤဝဲန့ၣ်မး, ဝံၤလီၤဒီး အဝဲဒၣ်လၢ အဝဲဒၣ် နဲၣ်ရွဲၣ်ဒီးကအိၣ်ဝဲတၢ်လီၢ်လီၢ်ဒ်သိးဒီး အဝဲ ပဒိၣ်တၢ်ဒိၣ်မူအသိးမးနီၤ. သနာ်က့ဒ်န့ၣ် တၢ်ဆိကမိၣ်အဂၤတခါဒ်န့ၣ် ဘၣ်သ့ၣ်သ့ၣ်ပဒိၣ်တၢ်ဒိၣ်မူ ပဒိၣ်ကွဲၤထူဝ့အီၤဒ်န့ၣ် ဘၣ်သ့ၣ်ခံဂၤန့ၣ် ကလုၢ်ဒံးအလီၢ်တဂၤဂၤဒံး. အဃိန့ၣ် ပဒိၣ်ကွဲၤထူဝ့မ့ၢ်ကဲဝဲဒၣ်ကရၢခိၣ်ဒ်ဒီး နဲၣ်ရွဲၣ်ဒ်ကဘၣ် အ ပဒိၣ်တၢ်ဒိၣ်မူကအိၣ်ဘၣ်လီၢ်လီၢ်လီၤ. နာ်က့ပဒိၣ်တၢ်ဒိၣ်မူမ့ၢ်ထီၣ်ဝဲဒၣ်လၢကရၢခိၣ်ဒီး ဆိကမိၣ်လၢပဒိၣ်ကီၢ်သူလ့ၤကကဲနဲၣ်ရွဲၣ်သ့သ့မး, အဝဲသ့ၣ်န့ၣ်ကလဲၤအုၣ်တရံးပှၤပဲပဲန့ၣ်လီၤ. သနာ်က့ဒ်လဲၣ်ဂ့ၤတလီၢ်ဂ့ၤအီၤဒီး ကဲတဲမကန့ၣ် မ့ၢ်ဒၣ်ပှၤလၢထံလီၢ်ကီၢ်ပူၤသ့ၣ်တဖၣ်တၢ်ဃုထၢပာ်လီၤတၢ်ဆၢတဲာ်အတၢ်ဆိကမိၣ်ဒၣ်ဝဲလီၤမးနီၤ. အဝဲပှၤဒုးပတယာ်တဘၣ်ဘၣ်, ဒ်သိးဒီးခိၣ်နၢ်လဲၤအသိးဒီး ပမၤတဘၣ်ယံၣ်ဘၣ်, တၢ်စိတၢ်ကမီၤတအိၣ်နီတမံၤဒီး ပကဲကမျၢၢ်နၤ ဒီးအဂၤတခါဒ်န့ၣ် တဲဝဲဒၣ်လၢကရၢခိၣ်ကဲသိးဖုမူတူစ့ဖိ, ပဒိၣ်မူတူစ့ဖိမးနီၤ, ဘျီဒီးအဝဲဒၣ် GOC လၢအမ့ၢ်ဝဲဒၣ်ဖုကၠီနံၤ အဝဲသ့ၣ်ကကဲဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်ဖိမးနီၤ. တၢ်တခါယကွၢ်ဒ်န့ၣ် မ့ၢ်တၢ်ပိၢ်တၢ်စဲန့ၣ် ပှၤလၢအထီၣ်သ့ၣ်တဖၣ်န့ၣ် ပှၤလၢကထုးအီၤပျံၤန့ၣ် ကမ့ၢ်ဝဲဒၣ် ပှၤလၢကကဲဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ် ကမံးတံာ်လၢတၢ်ပူၤမးနီၤ. အဃိန့ၣ် နာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကကွၢ်ဒၣ်ကမျၢၢ်သ့ၣ်တဖၣ် အတၢ်ကအုကစွါဒီး သီတဘျီသ့ၣ်မး ပှၤမၤလဲၣ် တၢ်ဃုထၢ ဒီးခိၣ်နၢ်အိၣ်တၢ်ဆီတလဲဒိၣ်ဘၣ် အိၣ်ဒံးအလီၢ်လီၢ် ပိၢ်တၢ်စဲအီၤဒ်န့ၣ် ပဘၣ်နၢ်ဟူဝဲဒၣ်ပပှၤကလုာ်အတၢ်အ့ၣ်လိာ်ဆိးက့ ကွၢ်လိာ်သးတမုာ်ဘၣ်တခါ ကဲဝဲဒၣ်လၢပဂီၢ်န့ၣ် ကဲဝဲတၢ်သးလီၤဘှံးဒီးတၢ်သးလီၤဘှါဖးဒိၣ်ညါ ဒ်ပမ့ၢ်ဝဲဒၣ် အဝဲဒၣ်ပှၤမၤစၢၤတၢ်ဖိလၢထံလီၢ်ကီၢ်ပူၤအသိးမးနီၤ ပမ့ၢ်ဝဲဒၣ်ကမျၢၢ်လၢမၤစၢၤဒၣ် ပှၤလၢဃ့မုၢ်အဖျိး လၢပဝဲ ပပှၤသုးမုၢ်ဒိၣ်တကပၤမးနီၤ ပမၤစၢၤဒၣ်ယိယိဖိလီၤ. တၢ်ပာ်သးလၢ ကက့ၤကဲခိၣ်ကဲနၢ် ကကဲကီၢ်ခိၣ်ကီၢ်နၢ်ဒီး ယဲယၤဒီး ပဝဲဒၣ်ဒီးပတၢ်ပာ်သးတအိၣ်ဘၣ်. ပဝဲဒၣ်ပကဲဒၣ်ကမျၢၢ်ဖိယိယိ ပမ့ၢ်ဝဲဒၣ် ပှၤမၤစၢၤတၢ်လၢထံလီၢ်ကီၢ်ပူၤတဂၤလီၤမးနီၤ. ဒီးလၢအဂၤတခါဒ်န့ၣ် အဝဲဒၣ်ယကွၢ်ဝဲဒၣ်မးနီၤ အဒိန့ၣ် မ့မ့ၢ်ဝဲဒၣ်လၢပဒိၣ်ကွဲးထူဝ့မ့ၢ်ကဲဒံးဝဲဒၣ် မ့ၢ်ကဲဘၣ်ဖုးကရၢခိၣ်မးနီၤ ကဲသိးဒီးဖဲမုၢ်ကပတဲအသိးလၢ ဖုကၠီနံၤကဃ့အိၣ်ဘှံးဝဲဒၣ်လၢ GOC အလီၢ်န့ၣ် ဆိကမိၣ်လၢအကဲထီၣ်သးတသ့ဘၣ် မ့ၢ်တခီလၢန့ၣ် အဝဲဒၣ် ကရၢခိၣ်မ့မ့ၢ်ဝဲဒၣ် အဝဲဒၣ် ပဒိၣ်ကွဲးထူဝ့န့ၣ် ဆိကမိၣ်လၢ automatic န့ၣ် အဝဲသ့ၣ်တထုးဝဲဒၣ် တထုးဝဲဒၣ်ဖု GOC လၢမ့ၢ်ဝဲဒၣ်ဖုကၠီနံၤဘၣ်. ဘၣ်မနုၤလဲၣ်န့ၣ် ပမ့ၢ်ကွၢ်အီၤဒ်န့ၣ် အဝဲသ့ၣ်ခံဂၤဒ်တၢ်မၤသကိးတၢ်အိၣ်စ့ၢ်ကီး ဒီး ပမ့ၢ်ကွၢ်ဒၣ်လၢကွဲးထူဝ့အီၤဒ်လၢ အဝဲဒၣ်ပမ့ၢ်ကွၢ်ဒၣ်လၢ အဝဲဒၣ် VCS လၢအကဲဝဲဒၣ် KNLA အဝဲဒၣ်သုးခိၣ်ကျၢၢ်ဒိၣ်စိခံဂၤတဂၤန့ၣ် အကဲဝဲဒၣ်ဖု အဝဲဒၣ်ဖုဘီကၠီမးနီၤ အဝဲသ့ၣ်ခံဂၤဒီးတၢ်မၤသကိးဒီး ဘူးဘူးတံၢ်တံၢ်ဒီးတအိၣ်ထဲန့ၣ်ဘၣ်. ဒီးတဲအသးတၢ်နာ်က့ ဆိကမိၣ် ကလံၤတပျးဖိတဂၤ ကဲးဘှဲ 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 ခိၣ်ဖိဒီး တၢ်တဲအသးဒီးတလံၤတပျးအူလီၤမးနီၤ. သနာ်က့ဒ်န့ၣ် ယဆိကမိၣ်လၢ ပဒိၣ်ကွဲးထူဝ့ မ့ၢ်ကဲဘၣ်ကရၢခိၣ်ဒီး ဝဲဖု GOC ဖုကၠီနံၤဒီး အတကဲဘၣ်ပှၤဟ့ၣ်ကူၣ်ဟ့ၣ်ဖးတဖၣ်ဒီး လၢကယၤပှဲၤပှဲၤလီၤ. ကကဲဝဲဒၣ်အလီၢ်လီၢ်လီၤ. အဒိမ့ၢ်ကဲဘၣ်ဖုးလၢပဒိၣ် တၢ်ဒိၣ်မူဒီးဘၣ်သ့ၣ်သ့ၣ်လၢ အဝဲကဃုထၢဝဲဒၣ် ပဖု သုးခိၣ်ကျၢၢ်ဒိၣ်စိခံဂၤတဂၤလၢ သုးခိၣ်ကျၢၢ်ဒိၣ်စိခံဂၤတဂၤလၢဖုကၠီနံၤန့ၣ် သ့မးနီၤ. တၢ်ခဲန့ၣ်န့ၣ် အဝဲယဆိကမိၣ်လၢအမျးကယၤန့ၣ် ကအါတစဲးဖိ မ့မ့ၢ်လၢ ဖုကွဲးထူဝ့တမ့ၢ်ကဲဒီး ဆိကမိၣ်ဒီးကဘၣ်ဟံးဝဲဒၣ် ဖုကၠီနံၤလီၤ. တၢ်ရဲၣ်တၢ်ကျဲၤအပိၢ်စၢ်န့ၣ် အိၣ်ဘၣ်ယၤဒ်န့ၣ်မးနီၤ. ဝဲဒၣ်ပကဲကမျၢၢ်ဒီး ပအိၣ်ဒၣ်ပဆိကမိၣ်ဒီးပတဲန့ၣ်လီၤ. နာ်က့ဒီးအဘၣ်တဘၣ်ဒုးဒိးသန့ၤသးလၢ အဝဲသ့ၣ်အစုပူၤလီၤမးနီၤ. တၢ်တုၤလၢနကဲခိၣ်ကဲနၢ်ဝဲဒီး တၢ်စိတၢ်ကမီၤလၢနစုပူၤခဲလၢာ်လီၤ. တၢ်လၢနဘၣ်သးမၤသ့ၣ်တဖၣ်န့ၣ်လီၤနီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပမုၢ်လၢ်လၢ တၢ်လၢသုမိၣ်န့ၢ်သးလီ တၢ်လၢသုလီၢ်ကီသ့ၣ်တဖၣ်န့ၣ် မၤအီၤတုၤလီၤတီၤလီၤ. မၤတုၤလၢပပှၤကမျၢၢ်သ့ၣ်တဖၣ်သူၣ်မံသးမုာ် လၢခိၣ်နၢ်ကထီၣ်လၢခံတဘျီအံၤမးနီၤ. အဃိန့ၣ် တၢ်ဂ့ၢ်န့ၣ် တၢ်ကွဲးအပူၤတဖျါဘၣ်ယၤလၢ KNU Concern သ့ၣ်မ့ၢ်ဂ့ၤ KWU အကျါ လၢပိာ်မုၣ်ကရၢ ပှၤလၢအဖျဲးသ့ၣ်တဖၣ် ကနုာ်လီၤဝဲဒၣ်လၢကမံးတံာ် 11 ဂၤအကျါန့ၣ်ဘၣ်ဒီး တပာ်ဘၣ်ယၤဒံးဘၣ်. ကအိၣ်ဒံးဝဲဒၣ်အလီၢ်လီၢ်ဒ်သိးလၢညါအသိးလီၤ. မ့မ့ၢ်လၢ အဝဲဒၣ်ပှၤလၢအပှၤထုးပာ်အီၤလၢတၢ်ကပၤ ကသးဒီး တံၤမၤမၤသ့ၣ်မ့ၢ်ဂ့ၤ, သရၣ်မုၣ်စံးဖူရၤသ့ၣ်မ့ၢ်ဂ့ၤ, သရၣ်မုၣ်ကညီဖီသ့ၣ်မ့ၢ်ဂ့ၤ, ဒီး အဝဲဒၣ်ကၠီအိၣ်တဂၤ, အကဲခ့စဲးကရၢခိၣ်တဂၤန့ၣ်မ့ၢ်ဂ့ၤ, ဖီစံးထွါမ့ၢ်ဂ့ၤ, ယဆိကမိၣ်လၢမ့ၢ်ကမံးတံာ်အကျါဒီးတပာ်ဒံးဘၣ်. မ့ၢ်ပာ်ဒံးအီၤဒ်န့ၣ် ယဆိကမိၣ်လၢအဝဲသ့ၣ်အဂီၢ်နာ်က့ မ့ၢ်တၢ်တာ်တၢ်လၢအဝဲသ့ၣ်အဂီၢ်ဖးဒိၣ်ပူၤညါမးနီၤ. နပကခိးကွၢ်ပၠးဒံး အဝဲသ့ၣ်တၢ်ဆိကမိၣ်တၢ်ဆၢတဲာ်အီၤဒ်န့ၣ် ကဟဲဆီလီၤပာ်လီၤသးဒ်လဲၣ်ဒ်တသ့ၣ်ညါဒံးဘၣ်. သနာ်က့ဒီး မ့ၢ်လၢတၢ်အိၣ်ဖှိၣ်ဒီးဝံၤဒၣ်ခံပတီၢ်လံ, ကအိၣ်ဒံးဒၣ် တပတီၢ်ခံပတီၢ်အိၣ်ဒံးဒံး လၢဘၣ်ဃးလၢ အဝဲဒၣ်ကဃုထၢအံၤခိၣ်နၢ်လၢတၢ်တဘျီညါန့ၣ်လီၤနီၤ. နဒီးပတၢ်ဃုထၢတဘျီညါဒီး သုတမ့ၢ်ဝဲဒၣ်ကမၣ်တဂ့ၤမး တၢ်ရ့ဒိၣ်န့ၣ် ပှၤလၢအလဲၤဟံၣ်မဲသ့ၣ်တဖၣ် မ့ၢ်ပှၤလၢအရ့ဒိၣ်, ဒီးမ့ၢ်ပှၤသ့ၣ်တဖၣ်လၢ အရ့ဒိၣ်လၢပဝဲထံဖိကီၢ်ဖိအဂီၢ်စ့ၢ်ကီး, ဘၣ်မနုၤဃိလဲၣ်န့ၣ် ပ က့ၤကွၢ်အံၤတၢ်လီၢ်ခံသ့ၣ်တဖၣ်န့ၣ် တုၤခဲန့ၣ် တၢ်လၢကလဲၤလၢအမဲာ်ညါန့ၣ် တအိၣ်အါအါဘၣ်. အဝဲဒၣ်သုးမုၢ်ဒိၣ်သ့ၣ်တဖၣ်ဟူးဂဲၤဝဲလီၤ. ဝံၤဒီးပဒိၣ်သ့ၣ်တဖၣ်ဒီး ဟူးဂဲၤဝဲဒီး လဲၤထံၣ်လိာ်သးလၢပယီၤဘျီဘျီ, ဟဲက့ၤဘျီဘျီလီၤဖး, လဲၤထံၣ်လိာ်သး ကမျၢၢ်သ့ၣ်တဖၣ် တဂၤတဂၤကွၢ်လိာ်သးတမုာ်, ဒီးသုးမုၢ်ဒိၣ်တခီတခီလီၤဖး. အဃိန့ၣ် ပက့ၤကွၢ်ထံ သမံသမိးခိၣ်နၢ်သ့ၣ်တဖၣ်မၤတၢ် အလဲၤထီၣ်လဲၤထီဒ်လဲၣ်, ပဘၣ်ကွၢ်ဒၣ်အဂ့ၤလၢတဂ့ၤမ့ၢ်နီၤ. တၢ်ဝဲအဂ့ၤလၢတဂ့ၤအီၤဒီး ဆိကမိၣ်လၢပှၤလၢအကဲခိၣ်ကဲနၢ်သ့ၣ်တဖၣ်ကကွၢ်ဒီးကသ့ၣ်ညါဝဲလီၤ. အဃိန့ၣ် ယနၢ်ပၢၢ်ဒ်န့ၣ်မ့ၢ်နီၤ, အဝဲဒီး ပှၤလၢလဲၤဟံးမဲသ့ၣ်တဖၣ် မ့ၢ်ပှၤလၢရ့ဒိၣ်ပဝဲပလီၢ်ကီၢ်ခိၣ်နၢ်လၢ အကဘၣ်အိၣ်ဒီး အဝဲအထုးအစီအံၤမ့ၢ်နီၤ. အဃိန့ၣ် ပမုၢ်လၢ်တၢ်လၢသုအိၣ်, သုမ့ၢ်ပှၤလၢအရ့ဒိၣ်, မဲတမဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မး, နမဲန့ၣ် ကမ့ၢ်မဲလၢ အဝဲ နတၢ်ဖးန့ၣ် ကမ့ၢ်တၢ်ဖးလၢအကဲဘျုးလၢပှၤဒီတကလုာ်အဂီၢ်, မ့တမ့ၢ်လၢ ကကဲဘျုးဝဲဒၣ်လၢပှၤတဖုပှၤတကရၢအဂီၢ်စ့ၢ်ကီးန့ၣ် အဝဲဒၣ် ဒိးသန့ၤအသးလၢပှၤလၢအလဲၤဟံးက့ၤတၢ်ဖးသ့ၣ်တဖၣ်လီၤမ့ၢ်နီၤ. ပဝဲပှၤဒီး သုကဘၣ်ဃုထၢမတၤလဲၣ်ဒီး ယဲဒ်ယတဲသုမး ဒိးသန့ၤအသးသုတၢ်ဆၢတဲာ်ဖီခိၣ်လီၤ. ပမ့ၢ်အဲၣ်ပပှၤကလုာ်ဒီး ပကဃုထၢခိၣ်နၢ်လၢ အကြၢးဘိဝဲဘၣ်ဝဲလၢ ပတၢ်မိၣ်န့ၢ်သးလီ လၢပကဒိးန့ၢ်က့ၤထံသဘျ့ကီၢ်သဘျ့ ဒီး အဝဲကီၢ်ပယီၤပကအိၣ်ဒီး democracy အဂီၢ်န့ၣ်လီၤ. တၢ်ကတိၤဒုကအိၣ်ဝဲဒၣ်ပှဲၤလီၤ. ဝဲဒၣ်ကဲသးဒီးပအါဂၤသ့ၣ်ညါဝဲအသိးလီၤ.